ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဟါညါအံၤ ယဟံးန့ၢ်ကဒီးဝဲဒၣ်တၢ်ကစီၣ်လၢ Thai PBS တဘျီကဒီး အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲတၢ်တနံၤညါအံၤလီၤ. ဖဲ 11 နွံ 2023 နီၤ ဖဲအပူၤကွံာ် 3 နၣ်ရံၣ်နီၤ ခါခါအံၤလၢယိၤကီၢ်ဟီန့ၣ်ဒီး မုၢ်ဃ့လီၤ 2 နၣ်ရံၣ် 16 မံးနံးနီၤ. အခီပညီန့ၣ်ဒီးကွဲးဝဲဒၣ်ဖဲ မုၢ်တချုးထူၣ်ဒံးဘၣ်အဆၢကတီၢ်ခါန့ၣ်လီၤ. တၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်လၢယိၤကျိာ် တဲဝဲ เตรียมกำจัดเสาสัญญาณอินเทอร์เน็ตตามแนวชายแดนไทยพม่า ที่เอื้อต่อแก๊ง call center หลังจีนชี้ให้จัดการเป็นครั้งที่สอง နီၤ တဲဝဲဒၣ်လၢပှၤကညီကျိာ်န့ၣ် တဲဝဲဒၣ်ဒ်အံၤ နီၤ ယိၤန့ၣ် ဘၣ်တၢ်ဆီၣ်သနံးအီၤလၢတရူး နီၤ ဘၣ်တၢ်ဆီၣ်သနံးအီၤလၢတရူးန့ၣ် ခီဖျိလၢတၢ်ဂ့ၢ်တၢ်ကျိၤန့ၣ်ဒ်အံၤ နီၤ ခီဖျိလၢ phone အ network သ့ၣ်တဖၣ် တရူးန့ၣ် ဃ့ထီၣ်ဝဲဒၣ်လၢယိၤန့ၣ် နီၤ တဲဝဲဒၣ်လၢမၢပံးကွံာ် နီၤ ပတုာ်ကွံာ် တၢ်လီၢ်တၢ်ကျဲ နီၤ ထံဆၢကီၢ်ဆၢ လၢအအိၣ်ဒီးတရူး တၢ်လီၢ်တၢ်ကျဲသ့ၣ်တဖၣ်န့ၣ် မၢပံးကွံာ်ဝဲဒၣ် internet အ network ခဲလၢာ်န့ၣ်လီၤ. တၢ်တခါအံၤန့ၣ်ဒီး မ့ၢ်တဲလိၤလိၤန့ၣ်ဒုး ဘၣ်ထံးဒုးဘၣ်ထံးဒၣ်ဃီ, ဘၣ်ဒိဘၣ်ထံးလၢပှၤလၢတကျၢၤတၢ်နီတမံၤဘၣ်သ့ၣ်တဖၣ်အဂီၢ်, ဘၣ်မနုၤအဃိသတးလဲၣ် phone အ network လၢယိၤကီၢ်န့ၣ် နုာ်ဃီၤလၢန့ၣ်တပၤန့ၣ် တၢ်လၢတရူးသ့ၣ်တဖၣ်တချုးဟဲအိၣ်ဒံးဘၣ်အခါလံ မ့ၢ်တဲလိၤလိၤမး. အဃိသတးဒီးန့ၣ်ဒီး အဝဲအံၤကမ့ၢ်ကဒီးဝဲဒၣ်ကျဲ လၢကဆီၣ်သနံးဝဲဒၣ်တရူးန့ၣ် ကျဲတဘိကဒီး လၢအပူၤကွံာ်န့ၣ် ပထံၣ်ဘၣ်ဆီၣ်သနံးဝဲကျဲခံဘိလံ. တိခိၣ်တဘိန့ၣ် ပံးဃာ်ဝဲဒၣ်မ့ၣ်အူ တဒုးသူဝဲဒၣ်မ့ၣ်အူဘၣ်. ခံဘိတဘိန့ၣ် တၢ်စံၣ်ထီၣ်စံၣ်လီၤပှၤလၢအကၠီၤ passport သ့ၣ်တဖၣ် တဟ့ၣ်ဝဲဒၣ်အခွဲးဘၣ်, စံၣ်ထီၣ်စံၣ်လီၤတန့ၢ်လၢၤဘၣ်. သၢခါတခါန့ၣ် မၤကဒီးဝဲဒၣ်လံ, ကမၢယိၤပံးဃာ် internet တဲဝဲဒၣ်ဒ်န့ၣ်, နပံးဃာ် internet ဘျီဒုဒီး အဝဲဒၣ်ပှၤအိၣ်လၢမၠၣ်ဝတံၤ ရၤမတံ လၢအသူယိၤအ network သ့ၣ်တဖၣ်ကွၢ်ကးဝဲသုမၤတၢ်ခါန့ၣ်လီၤ. ဝံၤဘျီန့ၣ်ဒီး ပကတဲတ့ၢ်မးလၢပှၤလၢအကဲ phone ကစၢ်လၢယိၤကီၢ်သ့ၣ်တဖၣ်န့ၣ်ဒီး အီၣ်ဘၣ်ကျိၣ်အီၣ်ဘၣ်စ့ဖးအါညါက့ၤ မ့ၢ်တဲလိၤလိၤနီၤ ခီဖျိလၢအဝဲ ပှၤသူအ phone network သ့ၣ်တဖၣ်န့ၣ် နလဲၤပံးကယါဘျီ အဝဲန့ၣ် တရူးဘၣ်ဒိ တရူးဘၣ်ဒီးဘၣ်ဒိလီၤ, တရူးဘၣ်ဒိ ပယီၤဘၣ်ဒိ ပှၤကညီဘၣ်ဒိလီၤ တၢ်တခါအံၤ. ယကနၣ်ဒီးအတၢ်တခါအံၤ ပှၤအမိၢ်တလိၤဘၣ် ကဘၣ်ဃုကျဲလၢအဂၤတဘိအသနၢ် မ့ၢ်မးတၢ်တခါဒီးကွၢ်ကးလံ. ဘၣ်ဆၣ်တမံၤဂ့ၤတလါဂ့ၤခီန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ဆီၣ်သနံးကဒီးကျဲလၢအသီတဘိ လၢပှၤတရူးသ့ၣ်တဖၣ် call center လၢအဟးလံၣ်အီၣ်လီပှၤစ့သ့ၣ်တဖၣ်အဂီၢ်န့ၣ်လီၤ. Coffee တခါအံၤ အဝဲ black coffee တမ့ၢ် တၢ်တခါန့ၣ် တ order လီၤဘၣ်ဒံးဘၣ် လၢအဝဲ နၢဟံၣ်နၢခါသၣ်တခါန့ၣ် အီၣ်ဆိပာ်စၢၤလၢအနၢ coffee ယိယိတခါ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ယိၤအပၢကီၢ်ခိၣ်အဝဲအမံၤဒိၣ်တဂၤကိးဝဲဒၣ်လၢ พลตำรวจเอกสุรเชษฐ์ หักพาน တၢ်တဂၤအံၤန့ၣ်ဒီး ပှၤသ့ၣ်ညါအီၤအါမး ခဲခါအံၤ အဝဲဘၣ်ဖီၣ်ဝဲဒၣ်မူဒါ လၢတၢ်မူးတၢ်ရၤလၢဒိၣ်ဒိၣ်ထီထီန့ၣ် ဒီဒူၣ်ဒီထၢ တၢ်မူးတၢ်ရၤလၢပှၤဆှၢကဒါက့ၤပှၤဖိသၣ် 126 ဂၤ ဘၣ်တၢ်နီဆူၣ်ဖျိးထီၣ်ကွံာ်အီၤ လၢအမၤလိလံာ်လၢ อ่างทอง န့ၣ် အတၢ်မူးတၢ်ရၤတခါန့ၣ် အဝဲဘၣ်ဟံးထီၣ်ဖီၣ်ထီၣ်ဝဲဒၣ်စ့ၢ်ကီး ဝံၤဘျီန့ၣ်ဒီး ကီၤလၤဝါပှၤ Germany လၢအလီၤမၢ်ဝံၤဘျီန့ၣ်ဒီး ဘၣ်တၢ်ထံၣ်န့ၢ်က့ၤအီၤ လၢခံန့ၣ် ပှၤ ဒီၣ်တူာ်ကွံာ်အီၤ ပူၤကုၢ်ပူၤကျီ ပှၤဆွံလီၤလၢတူၢ်ယ့ပူၤ အတၢ်မူးတၢ်ရၤန့ၣ် တၢ်တဂၤအံၤသနာ်က့ အဝဲဘၣ်ဟံးထီၣ်ဖီၣ်ထီၣ်ဝဲမူဒါစ့ၢ်ကီး ဝံၤဘျီန့ၣ် လၢအပူၤကွံာ် ယိၤမုၣ်တဂၤ ဟးဘုၣ်သံပှၤကညီအဂၤတဘျုးဆံတဂၤ နာ်က့အတၢ်မူးတၢ်ရၤန့ၣ် အဝဲဘၣ်ဟံးထီၣ်ဖီၣ်ထီၣ်ဝဲဒၣ်စ့ၢ်ကီး ဒီးတၢ်မူးတၢ်ရၤတခါအံၤကဒီးန့ၣ် လၢတရူးဃ့ထီၣ်ဝဲဒၣ်လၢကဘၣ်ပံးဃာ် phone network ဖဲ အဝံသ မ့ၢ်ဝဲတရူးအပဒိၣ် ဃ့ထီၣ်ဝဲဒၣ်လၢကဘၣ်ပံးဃာ်ဝဲ phone network လၢအအိၣ်လၢကီၢ်ဆၢ လီၤဆီဒၣ်တၢ်လၢအအိၣ်ဘူးဒီးတရူး လၢအဟးလံၣ်အီၣ်လီအီၣ်ဆၣ်သ့ၣ်တဖၣ်အတၢ်လီၢ်န့ၣ် အဝဲဘၣ်ဟံးထီၣ်ကဒီးဝဲဒၣ်မူဒါစ့ၢ်ကီးန့ၣ်လီၤ. พลตำรวจเอกสุรเชษฐ์ หักพาน အဝဲကဲဝဲဒၣ်ယိၤပၢၤကီၢ်အခိၣ်ဒိၣ် ခံဂၤတဂၤလၢကီၢ်ကၠီၣ်တဲၣ်အပူၤန့ၣ် အဝဲဒၣ်ဟ့ၣ်လီၤဝဲတၢ်ကလုၢ် လၢပၢၤကီၢ် လၢအအိၣ်လၢထံဆၢကီၢ်ဆၢ လီၤဆီဒၣ်တၢ်လၢဝ့ၢ်မဲဆီးအပူၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ် တဲဝဲဒၣ် အဝံသးစူၤ တမ့ၢ်ထဲပၢၤကီၢ်ဘၣ်, အဝဲဟ့ၣ်လီၤစ့ၢ်ကီးဝဲဒၣ်တၢ်ကလုၢ်လၢတီမီ, တၢ်လၢတီမီန့ၣ် ကဲပၢၤကီၢ်လၢကွၢ် အဝဲဒၣ်ပှၤခီထီၣ်ခီလီၤကီၢ်သ့ၣ်တဖၣ်န့ၣ် ဝံၤဘျီန့ၣ် ဟ့ၣ်လီၤစ့ၢ်ကီးဝဲဒၣ်တၢ်ကလုၢ်လၢ phone အ network ပှၤဘၣ်မူဘၣ်ဒါ ပကိးဝဲဒၣ်လၢ ကစထချ သ့ၣ်တဖၣ်န့ၣ် ဝံၤဘျီန့ၣ် ဟ့ၣ်လီၤဃုာ်စ့ၢ်ကီးဝဲဒၣ်တၢ်ကလုၢ်ဒီးပှၤလၢအဘၣ်ထွဲဘၣ်ဃးသ့ၣ်တဖၣ်ခဲလၢာ်ခဲဆ့ တဲဝဲဒၣ်လၢ မ်ပကဘှီဘၣ်ဃၣ်လိၤက့ၤ တၢ်ကီတၢ်ခဲလၢအမ့ၢ်ဝဲဒၣ် call center ဟးလံၣ်အီၣ်လီအီၣ်ပှၤကျိၣ်ပှၤစ့သ့ၣ်တဖၣ်အံၤ ပှၤသ့ၣ်တဖၣ်န့ၣ် တအိၣ်လၢယိၤကီၢ်ပူၤဘၣ်, ဘၣ်ဆၣ်နာ်က့ဒီး အိၣ်ဝဲဒၣ်လၢကီၢ်ပယီၤပူၤ, ကီၢ်ပယီၤပူၤန့ၣ် တကးဘၣ်အိၣ်တီတီဝဲဒၣ်ဖဲသူမှဲကျိထံနံၤတလ့းလ့း နကွၢ်ကၠိဖျါသ့ၣ်တဖၣ်န့ၣ် တဲဝဲဒၣ်အဝဲဟ့ၣ်လီၤဝဲဒၣ်တၢ်ကလုၢ် တဲဝဲဒၣ်လၢမၢကဘှီဘၣ်ဃၣ်လိၤက့ၤ တၢ်လၢအကဲထီၣ်သးသ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး အဝဲတဲကဒီးဝဲဒၣ်ဒ်အံၤ, တၢ်ကစီၣ်တခါအံၤတထီစ့ၢ်ကီးဘၣ်, တဲဝဲဒၣ်ဖဲအဆိအချ့အံၤန့ၣ် ကအိၣ်ဒီးတၢ်ပတုာ်ကွံာ်ဝဲဒၣ် phone အ connection သ့ၣ်တဖၣ်လၢအအိၣ်လၢထံဆၢကီၢ်ဆၢသ့ၣ်တဖၣ်ခဲလၢာ် တဲဝဲဒၣ်ဒ်န့ၣ် လီၤဆီဒၣ်တၢ် phone လၢအ network လဲၤတုၤဝဲဒၣ်လၢကီၢ်ပယီၤ လၢအအိၣ်လၢထံဆၢကီၢ်ဆၢသ့ၣ်တဖၣ်အပူၤန့ၣ်ခဲလၢာ်, ဘၣ်မနုၤအဃိလဲၣ် တဲဝဲဒၣ် phone အ network သ့ၣ်တဖၣ်န့ၣ် ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ် ကဲထီၣ်ဝဲဒၣ်တၢ်ဆဲးကျိးဆဲးကျၢလၢပှၤတရူးဖိ လၢအသူဒီးတသူဝါဒီးတဝါသ့ၣ်တဖၣ်န့ၣ် အဂီၢ်ဒိၣ်မး တဲဝဲ, အခီပညီအသူဝဲသ့ၣ်တဖၣ်န့ၣ် သူဝဲဒၣ် မ့မ့ၢ်လၢကီၢ်ပယီၤအ network ဒုးဘၣ်ဒီးသူဝဲဒၣ်တသ့လၢၤဘၣ်, သူဝဲဒၣ်တသ့လၢၤဘၣ် ခီဖျိလၢပှၤမၤဃံးအသူဝဲလံ ဘၣ်ဆၣ်နာ်က့န့ၣ်ဒီး အိၣ်က့ၤလၢယိၤကီၢ်တကပၤလီၤ. အသူဝဲဟူးထီၣ်ဟူးလီၤ ဟူးဂဲၤဝဲဒၣ်သ့န့ၣ် ခီဖျိလၢ သူဝဲဒၣ်ယိၤအ SIM card, ယိၤအ internet, ယိၤအ phone network သ့ၣ်တဖၣ်န့ၣ်လီၤ. အဃိန့ၣ်တဲဝဲဒၣ်ယိၤ ဒီးပယီၤအပၢၤကီၢ် ဝံၤဘျီန့ၣ်ဒီး ခီနီၤ ယိၤဒီးတရူးအပၢၤကီၢ်သ့ၣ်တဖၣ်န့ၣ် တဲဝဲဒၣ်လၢအဝဲ ဒီးတရူးပှၤဘၣ်မူဘၣ်ဒါစ့ၢ်ကီး, တရူးအပဒိၣ်ပပှၢ်တနီၤ သၢဖုအံၤန့ၣ် အသုဝဲ မၤသကိးတၢ် တဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး တဲဝဲဒၣ်လၢအကတၢၢ်န့ၣ် ကွဲးဝဲဒၣ်ဒ်အံၤ, นอกจากนี้ทางพลตำรวจเอกสุรเชษฐ์ หักพาน จะประสานกับผู้นำชนกลุ่มน้อยทั้งหมดในพื้นที่กลุ่มคนจีนลงทุน เพื่อสร้างข้อตกลงในการส่งผู้ไร้ข้ามแดน တဲဝဲဒၣ်လၢ ယိၤအပၢၤကီၢ် ခိၣ်ခံဂၤတဂၤ สุรเชษฐ์ หักพาน န့ၣ် တဲဝဲဒၣ်လၢအဝဲကထံၣ်လိာ်သးဒီး ကလုာ်ဒူၣ်သ့ၣ်တဖၣ်အခိၣ်အနၢ်ကိးဖုဒဲး လၢတၢ်လီၢ်လၢတရူးလဲၤအိၣ်ဝဲဒၣ် လၢအသုဝဲသ့ၣ်တဖၣ်တၢ်ပၢပူၤ, မ့မ့ၢ်ကန့ၣ်ဒီးကအိၣ်ဝဲဒၣ်ဒ်သိးဒီး ပ KNU အခိၣ်အနၢ်သ့ၣ်တဖၣ် ကဘၣ်ထံၣ်လိာ်သးဒီးယိၤပၢၤကီၢ်ခိၣ်တဂၤအံၤ, ဝံၤဘျီလၢ BGF တကပၤ ကဘၣ်ထံၣ်လိာ်သးစ့ၢ်ကီး ဒီးအဝဲဒၣ် ယိၤပၢၤကီၢ်ခိၣ်တဂၤအံၤစ့ၢ်ကီး, ဒီးအသုဝဲကထံၣ်လိာ်သးဝံၤဘျီန့ၣ် ကကတိၤသကိးဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဘၣ်ထွဲဘၣ်ဃးလိာ်သးဒီးယိၤတဲဝဲဒၣ် ข้อตกลงในการส่งผู้ไร้ข้ามแดน အသုဝဲကမၤဝဲဒၣ်တၢ်အၢၣ်လီၤလၢ အခီပညီန့ၣ် ပှၤမၤတၢ်ကမၣ်မ့ၢ်အိၣ်ထီၣ်လၢယိၤကီၢ် မ့ၢ်လဲၤစံၣ်အိၣ်ခိၣ်သူၣ် လၢန့ၣ်တကပၤ လၢကီၢ်သူလ့ၤအတၢ်ပၢန့ၣ် အခီပညီကီၢ်သူလ့ၤန့ၣ် ကဘၣ်ဖီၣ်ဒီးကဘၣ်ဆှၢဃီၤန့ၢ်ဝဲဒၣ်ယိၤန့ၣ်လီၤ. ဒ်န့ၣ်အသိး တဲဝဲဒၣ်လၢယိၤတကပၤသနာ်က့ မ့ၢ်ဖီၣ်န့ၢ်ဝဲဒၣ် ပှၤမၤတၢ်ကမၣ်လၢပလိၣ်ဘၣ်အီၤသ့ၣ်တဖၣ်န့ၣ် အသုဝဲကဘၣ်ဆှၢက့ၤဝဲဒၣ်လၢန့ၣ်တကပၤစ့ၢ်ကီး, ဘၣ်ဆၣ်နာ်က့ယဆိကမိၣ်သး မ့မ့ၢ်လၢပှၤကညီဆှၢန့ၢ်ယိၤန့ၣ်ဒုး ပထံၣ်ဘၣ်ဒုးထံၣ်ဘၣ်ဒၣ်ဃီ ဒီဒူၣ်ညါ, ဘၣ်ဆၣ်နာ်က့ဒီး မ့မ့ၢ်လၢယိၤဆှၢန့ၢ်ကဒါက့ၤပှၤကညီဟီန့ၣ် ပတထံၣ်ကရီဘၣ်, မ့မ့ၢ်လၢဆှၢန့ၢ်ပယီၤဒုးအိၣ်မး, ဆှၢန့ၢ်ပယီၤဒၣ်ပူၤကွံာ်န့ၣ်ဒုး က့ၤတုၤလၢပယီၤစုပူၤဘျီဒုး တမူလၢၤဘၣ် အိၣ်လၢအအါလီၤ, လၢအမူဘၣ်ဒံးဒုး ယဆိကမိၣ်သး ကျၢပျုၤကျၢဆှၢလၢၤဘၣ်, ပှၤမၤဒၢၣ်အခိၣ်နူာ် ဟးဂူာ်ဟးဂီၤလၢာ်ကၠီလီၤ. အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တခါအံၤ ယဆိကမိၣ်သးလၢမ့ၢ်ဃ့ထံၣ်လီၤဘၣ်ဖုးသးနီၢ်ကီၢ်သၢပျၢၤ ဒီးကီၢ်သူလ့ၤခိၣ်နၢ်န့ၣ် ယဆိကမိၣ်သးလၢကဘၣ်တဲသကိးတၢ်ဂ့ၢ်တၢ်ကျိၤမ့ၢ်လီၤတံၢ်လီၤဆဲးတစဲးဖိ, တဘၣ်မ့ၢ်လၢပအၢၣ်လီၤတခီတၢၤအသူဝဲဒုးတကဲထီၣ်က့ၤဘၣ်. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢအကဲထီၣ်ဝဲဒၣ်တၢ်ကစီၣ် လၢ Thai PBS ကွဲးလီၤဝဲဒၣ်န့ၣ်လီၤ. အဃိသတးန့ၣ်ဒီး မ့ၢ်ဘၣ်ဟဲက့ၤကွၢ်ကဒါက့ၤလၢ phone အ network သ့ၣ်တဖၣ်န့ၣ် ယဆိကမိၣ်သးလၢကကဲထီၣ်ဝဲဒၣ်တၢ်ကီတၢ်ခဲ, တမ့ၢ်လၢပှၤတရူးဖိသ့ၣ်တဖၣ်အဂီၢ်ဘၣ်, ကကဲထီၣ်တၢ်ကီတၢ်ခဲလၢပပှၤကလုာ်ခိၣ်နၢ် ပသိၣ်ဒူသ့ၣ်တဖၣ် ဘၣ်မနုၤအဃိသတးလဲၣ်, အါဒၣ်တၢ်တက့ၢ်န့ၣ် ယဆိကမိၣ်သးလၢပသူ SIM card လၢယိၤကီၢ်ပူၤတကပၤလီၤ. လၢယိၤကီၢ်ပူၤတကပၤလီၤ. အဃိသတးန့ၣ် လဲၤပံးဟးကန့ၣ်ဘျီဒုးတၢ် ပဝံတၢ်ဝဲဖဲန့ၣ်န့ၣ် တဲညီလိၤလိၤ. အဃိသတး ကကဲထီၣ်တၢ်ကီတၢ်ခဲလၢပဝဲဒၣ်သ့ၣ်တဖၣ်ပဂီၢ်စ့ၢ်ကီး, တမံၤဂ့ၤတလါဂ့ၤဒီး ယဆိကမိၣ်သးလၢ တံၤသကိး လၢအအိၣ်ဝဲဒၣ်လၢထံဆၢကီၢ်ဆၢဖဲန့ၣ်သ့ၣ်တဖၣ်, ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်, ပှၤလၢအကဲခိၣ်ကဲနၢ် ကမျၢၢ်သ့ၣ်တဖၣ်မ့ၢ်ဂ့ၤ လၢအိၣ်လၢတၢ်လီၢ်ဖဲန့ၣ်မုၢ်တနံၤ phone အ network မ့ၢ်လီၤမၢ်ဘၣ်ဖုးဒုး သုကဘၣ်ဟးဃုက့ၤကျဲလၢအဂၤတဘိလီၤ. ကဘၣ်ကူၣ်ထီၣ်ဖးလီၤက့ၤကလဲၣ်. ဘၣ်မနုၤအဃိသတးလဲၣ် တၢ်ဂ့ၢ်တခါအံၤတဲဝဲဒၣ် တရူးအပဒိၣ်သနာ်က့ ဆီၣ်သနံးဝဲဒၣ်ယိၤ လၢတၢ်ဂ့ၢ်အဝဲအံၤ လၢ phone အ connection, phone အ network သ့ၣ်တဖၣ်န့ၣ် ခံဘျီလံန့ၣ်လီၤ. အဝဲအံၤမ့ၢ်ဝဲဒၣ်တနံၤညါအံၤ အတၢ်ကစီၣ်ခံခါတခါလၢ Thai PBS လၢယဟံးန့ၣ် ဒီးယဟဲဒုးသ့ၣ်ညါတံၤသကိးပှၤကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိဖဲစၢၤပှဲၤအံၤလီၤ. တၢ်ဘျုး.